နၤလီၤဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤ, ဒီပုၢ်ဝဲၢ်တနၤညါအံၤ ယအိၣ်ဒီးတၢ်ကစီၣ်တခါ ယဟံးန့ၢ်ဝဲဒၣ်လၢ Transborder News အဝဲကွဲးလီၤတၢ်ကစီၣ်ခိၣ်တီ တဲဝဲဒၣ် KNU แต่งตั้งพลเอก บ.จ่อแฮ ขึ้นดำรงตำแหน่ง ผบ.สส. KNLA คนใหม่ เผยเป็นผู้นำที่ได้รับความนิยมสูงจากชาวกะเหรี่ยง အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်ကီၢ်သူလ့ၤ အဝဲပာ်ထီၣ်ဝဲဒၣ်သုးခိၣ်ကျၢၢ်ဘီကၠီၤဟဲ ထီၣ်က့ၤဝဲဒၣ်လၢ KNLA သုးရိၣ်မဲခိၣ်ကျၢၢ်နီၣ်ဂံၢ် 1 တဲဝဲဒၣ်အဝဲမ့ၢ်သုးခိၣ်တဂၤလၢဘၣ်တၢ်အဲၣ်ဘၣ်အီၤ လၢကညီဖိအကျါအါမးန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 17 နွံ 2026 ဖဲအပူၤကွံာ်တနၣ်ရံၣ်ဒံးလီၤ. ဖဲတၢ်တနံၤညါအံၤလီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ် တၢ်ကစီၣ်ပာ်ဖျါဟးထီၣ်ဝဲဒၣ်လၢ KNU ဖဲတၢ်တနံၤညါအံၤ ဖဲလါထီၣ် 17 သီ နွံ 2026 အံၤန့ၣ် တၢ်အိၣ်ဖှိၣ်တခါကိးဝဲဒၣ်မံၤလၢ CEC Central Executive ဝံသးစူၤ Committee ယဖးမ့ၢ်ကမၣ်ဝံသးစူၤနီၤ, အဝဲအိၣ်ဒီးတၢ်အိၣ်ဖှိၣ်တခါ ဒီးတၢ်အိၣ်ဖှိၣ်တခါအံၤန့ၣ် ယိၤတဲဝဲဒၣ်လၢ มีมติรับรอง အခီပညီန့ၣ် အၢၣ်လီၤတူၢ်လိာ်ဝဲဒၣ် လၢတၢ်အိၣ်ဖှိၣ်ပူၤမး အၢၣ်လီၤတူၢ်လိာ်ဝဲဒၣ်လၢသုးခိၣ်ကျၢၢ်ဘီကၠီၤဟဲန့ၣ် ဒ်အမ့ၢ်ဝဲဒၣ်သုးရိၣ်မဲခိၣ်ကျၢၢ်ခံ လၢကညီတၢ်ထူၣ်ဖျဲးသုးမုၢ်ဒိၣ် ကဲထီၣ်က့ၤဝဲဒၣ် သုးရိၣ်မဲခိၣ်ကျၢၢ်တၢ လၢသုးခိၣ်ကျၢၢ် Johnny အလီၢ်န့ၣ်လီၤ. မ့မ့ၢ်လၢသုးခိၣ်ကျၢၢ် Johnny ဃီန့ၣ်ဒီး အဝဲ Transborder News ကွဲးဝဲဒၣ် เนื่องจากปัญหาด้านสุขภาพที่ส่งผลให้ไม่สามารถปฏิบัติภารกิจได้ โดยมอบหมายให้ฝ่ายกลาโหมดำเนินการตามระเบียบของ KNU တဲဝဲဒၣ်လၢမ့မ့ၢ်လၢသုးခိၣ်ကျၢၢ် Johnny န့ၣ်ဒီး လၢတၢ်အိၣ်ဆူၣ်အိၣ်ချ့တကပၤ ကၠီၤမုၢ်ဂၤဒိၣ်ဒိၣ်လၢၤဘၣ် အဃိသတးဒီးန့ၣ်ဒီး တၢ်အိၣ်ဆူၣ်အိၣ်ချ့တဂ့ၤပသံးဘၣ်နီၤ အဃိသတးဒီးန့ၣ်ဒီး အဝဲအိၣ်ဘှံးက့ၤဝဲ ဝံၤဘျီန့ၣ်ဒီး မ့မ့ၢ်လၢတၢ်ကပာ်ထီၣ်က့ၤဝဲဒၣ် သုးခိၣ်ကျၢၢ်ဘီကၠီၤဟဲခီန့ၣ်ဒီး ကဘၣ်လဲၤဝဲဒၣ်ဒ်သိးဒီး ကီၢ်သူလ့ၤအတၢ်ဘျၢအသိးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါနီၤ တဲဝဲဒၣ်တုၤမ့ၢ်လၢ CEC အတၢ်အိၣ်ဖှိၣ်အၢၣ်လီၤတူၢ်လိာ် သုးခိၣ်ကျၢၢ်ဘီကၠီၤဟဲလံဘျီန့ၣ် လၢတၢ်ဒီသဒၢဝဲၤကျိၤလၢကီၢ်သူလ့ၤတကပၤ ဒ်သိးဒီး အသုဝဲအိၣ်ဒီးတၢ်ဘျၢအသိးန့ၣ် အသုဝဲကစးထီၣ်ရဲၣ်ကျဲၤ လၢကပာ်ထီၣ်က့ၤဝဲဒၣ် သုးခိၣ်ကျၢၢ်ဘီကၠီၤဟဲလၢအလီၢ်အလၤ ဒ်သိးဒီးကီၢ်သူလ့ၤအတၢ်ဘျၢသဲစးလၢပာ်လီၤဃာ်ဝဲဒၣ်အသိးန့ၣ်လီၤ. အဝဲန့ၣ်ဒီး တၢ်ကစီၣ်ဟးထီၣ်ဝဲဒၣ်ကကန့ၣ်နီၤ. ဝံၤဘျီန့ၣ် လဲၤကဒါက့ၤလၢအဝဲသုးခိၣ်ကျၢၢ်ဘီကၠီၤဟဲအဂ့ၢ်အကျိၤတစဲးဖိ, အဝဲတဲဝဲဒၣ်သုးခိၣ်ကျၢၢ်ဘီကၠီၤဟဲန့ၣ်ဒီး ခဲခါအံၤန့ၣ် သးနံၣ်အိၣ်ဝဲဒၣ် 62 နံၣ်, မ့ၢ်ကညီသွံၣ်ထံဆံးဆံး, ဟဲဝဲဒၣ်လၢသဝီတဒါဒၢ လၢကီၢ်ဆၣ်ခီန့ၣ် လူၤသီ ကီၢ်ရ့ၣ်ခီန့ၣ် မုၢ်တြီၢ်, ပသ့ၣ်ညါလၢဟီၣ်ကဝီၤဖဲန့ၣ်န့ၣ် ပကိးလၢဖၣ်ပူၣ် လၢသုးက့နီၣ်ဂံၢ်ယဲၢ်တကပၤ ဒီးတဲဝဲဒၣ် သုးခိၣ်ကျၢၢ်ဘီကၠီၤဟဲန့ၣ် အဝဲနုာ်လီၤဝဲဒၣ်လၢကညီတၢ်ထူၣ်ဖျဲးသုးမုၢ်ဒိၣ်အပူၤ ကွဲးလီၤဝဲဒၣ်လၢ ปี 2525 မ့မ့ၢ်လၢ ခရံာ်နံၣ်ခီန့ၣ်ဒီး 1982 သုးခိၣ်ကျၢၢ်ဘီကၠီၤဟဲနုာ်လီၤဝဲဒၣ်ဖဲန့ၣ်, ဝံၤဘျီန့ၣ်ဒီး တဲဝဲဒၣ်အဝဲအိၣ်ဒီးတၢ်လဲၤခီဖျိ လၢ သုးတကပၤန့ၣ် အါန့ၢ်ဒံးအနံၣ် 40 န့ၣ်လီၤ. ခါခါအံၤန့ၣ် ဒ်မ့ၢ်ဘၣ်ဒွးလၢနံၣ်ဒီး 44 နံၣ်လံ လၢကဲသုး အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ် 1982 လၢသုးခိၣ်ကျၢၢ်ဘီကၠီၤဟဲနုာ်လီၤဝဲဒၣ်လၢသုးပူၤ, ဝံၤဘျီန့ၣ် တၢ်ကစီၣ်တဲဝဲဒၣ်လၢအဝဲဖျိထီၣ်ဝဲဒၣ်ကၠိ လၢကီၢ်သူလ့ၤဟီၣ်ကဝီၤပူၤ စးထီၣ်ကိးဝဲဒၣ်လၢ มัธยม, มัธยม န့ၣ်ဒီး ပစးထီၣ်ဒွးလၢစးထီၣ်မၤလိတုၤဝဲဒၣ်လၢ 12 တီၤန့ၣ် ယိၤကိးဝဲဒၣ်လၢ มัธยม အဝဲတဲဝဲဒၣ်မၤလိဖျိထီၣ်ဝဲဒၣ်လၢကီၢ်သူလ့ၤအကၠိပူၤ, ဝံၤဘျီန့ၣ် တဲဝဲဒၣ်လၢ พลเอก บ.จ่อแฮ ได้สมัครเข้าร่วม KNLA และได้รับมอบหมายให้ศึกษางานในสำนักงานของอดีตผู้นำกะเหรี่ยง พลเอก โบเมีย တဲဝဲဒၣ်ဖဲအဝဲနုာ်လီၤကဲဝဲဒၣ်သုးအခါန့ၣ်ဒီး ဘၣ်တၢ်မၢအဝဲနုာ်လီၤမၤလိအသး လၢရူအတၢ်မၤ ဖဲန့ၣ်န့ၣ်ဒီး လၢသုးခိၣ်ကျၢၢ်ဘိမၠးအစိၤ ဝံၤဘျီန့ၣ် တဲဝဲဒၣ် ก่อนถูกส่งไปปฏิบัติหน้าที่ ในพื้นที่แนวรบของกองพันที่ 2 หน่วยบัญชาการกลาง KNLA ဒီးဖဲန့ၣ်ဝံၤအလီၢ်ခံန့ၣ်ဒီး တဲဝဲဒၣ်ဘၣ်တၢ်ဆှၢအီၤလၢတၢ်မဲာ်ညါ ဒီး กองพันที่ 2 န့ၣ် မ့ၢ်သုးရ့ၣ် 200 နီၤ လၢအဝဲဒၣ် KNLA အသုး မ့မ့ၢ်အဝဲတၢ်လီၢ်ဃီန့ၣ် ကိးဝဲဒၣ် ပကိယၤမး รอยต่อระหว่างปะโกกับรัฐกะเหรี่ยง တၢ်လီၢ်ဃီန့ၣ် အိၣ်ဝဲဒၣ်ပကိဒီးကညီကီၢ်အဆၢတဲဝဲဒၣ်ဒ်န့ၣ် မ့ၢ်လီၢ်ကဝီၤဖဲလဲၣ်ဒုးတဲတဘၣ်ဘၣ် ကိးဝဲဒၣ်လၢ ပကိယိၤမး အဝဲန့ၣ်မ့ၢ်ဝဲဒၣ် ယဆိကမိၣ်သးကမ့ၢ်ဝဲတၢ်မဲာ်ညါအလီၢ်တိခိၣ်တတီၤသၢ လၢသုးခိၣ်ကျၢၢ်ဘီကၠီၤဟဲလဲၤနုာ်လီၤကဲဝဲဒၣ်အသုးလၢတၢ်မဲာ်ညါအဆၢကတီၢ်ဖဲန့ၣ်ခါန့ၣ် ဝံၤဘျီန့ၣ် တဲဝဲဒၣ်လၢ ปี 2528 พลเอก บอจ่อแฮ ผ่านการคัดเลือกเข้าอบรมหลักสูตรพิเศษ KNLA အဝဲ commando ဖဲ 1985 န့ၣ်ဒီး တဲဝဲဒၣ်လၢအဝဲဖျိထီၣ်ဝဲဒၣ်တၢ်မၤလိလီၤဆီ KNLA commando ဝံၤဘျီန့ၣ် တဲဝဲဒၣ် ปฏิบัติหน้าที่ในพื้นที่กองบัญชาการ မၤနၢၤပျီ อย่างต่อเนื่อง စးထီၣ်ဖဲန့ၣ်ဝံၤလီၢ်ခံန့ၣ်ဒီး တဲဝဲအဝဲအိၣ်ဝဲဒၣ်လၢ မၤနၢၤပျီ จนกระทั่งเกิดความแตกแยกภายใน KNU အိၣ်ဝဲဒၣ်တုၤလၢမၤနၢၤပျီလီၤတစုန့ၣ်သ့န့ၣ် မ့ၢ်တဲလၢတၢ်ကတိၤလၢာ်လၢာ်န့ၣ် และการสูญเสียฐานที่มั่น မၤနၢၤပျီ ဖဲန့ၣ်ခါန့ၣ်ဒီး မၤနၢၤပျီလီၤကွံာ်ဒီး ဘၣ်ပာ်တ့ၢ်ကွံာ်တၢ်လီၢ်တၢ်ကျဲသ့ၣ်တဖၣ် ต่อมาได้มีการจัดตั้งกองพลที่ 5 ของ KNLA เขาได้รับการแต่งตั้งให้เป็นผู้บังคับกองพันรบพิเศษ ဒီးဖဲန့ၣ်ခါန့ၣ်ဒီး တဲဝဲဒၣ် သုးက့ 5 န့ၣ် ကဲထီၣ်ဝဲဒၣ် ဒီးဖဲန့ၣ်ခါန့ၣ် သုးခိၣ်ကျၢၢ်ဘီကၠီၤဟဲန့ၣ်ဒီး ဘၣ်တၢ်ပာ်ထီၣ်အီၤ กองพันรบพิเศษ န့ၣ် မ့ၢ်ယဘၣ်ကိးလၢပှၤကညီကလဲၣ်နၤ မၤသးဒ်သိးဒီး သုးရ့ၣ်လီၤဆီ special အသုးတခါမး အဝဲကဲဝဲဒၣ်သုးရ့ၣ်လီၤဆီအခိၣ် พร้อมปฏิบัติหน้าที่เป็นที่ปรึกษาด้านปฏิบัติการให้แก่กองพลที่ 1 กองพลที่ 2 และกองพลที่ 3 ဒီးအဝဲမ့ၢ်စ့ၢ်ကီးဝဲဒၣ်ပှၤဟ့ၣ်ကူၣ်ဟ့ၣ်ဖးတၢ်လီၤဆီ လၢသုးက့ 1 2 3 စ့ၢ်ကီး ก่อนได้รับการแต่งตั้งเป็นผู้บัญชาการกองพลที่ 5 ในปี 2555 ဒီးလၢခံဘျီန့ၣ်ဒီး ဘၣ်တၢ်ပာ်ထီၣ်က့ၤအီၤလၢအဝဲ မ့ၢ်ဝဲဒၣ်သုးက့ 5 အခိၣ် သုးက့ခိၣ် ปี 2555 65 55 65 66 67 68 69 လၢအပူၤကွံာ် 14 နံၣ် အဝဲကဲထီၣ်ဝဲဒၣ်သုးက့ 5 အခိၣ်ဖဲန့ၣ်န့ၣ် ဝံၤဘျီန့ၣ်ဒီး တဲဝဲဒၣ် และได้รับการแต่งตั้งเป็นรองผู้บัญชาการทหารสูงสุดของ KNLA ဒီးလၢခံဘျီန့ၣ်ဒီး ဘၣ်တၢ်ပာ်ထီၣ်အီၤလၢသုးရိၣ်မဲခိၣ်ကျၢၢ်ခံ လၢကညီတၢ်ထူၣ်ဖျဲးသုးမုၢ်ဒိၣ်အပူၤန့ၣ်လီၤ. ဝံၤဘျီန့ၣ်ဒီး ကွဲးကဒီးဝဲဒၣ်ဆူမဲာ်ညါတစဲးဖိ တဲဝဲဒၣ် ทั้งนี้พลเอก บอจ่อแฮ เป็นผู้นำที่ได้รับความนิยมเป็นอย่างมากจากชาวกะเหรี่ยง တဲဝဲဒၣ်လၢသုးခိၣ်ကျၢၢ်ဘီကၠီၤဟဲန့ၣ်ဒီး မ့ၢ်ဝဲဒၣ်သုးခိၣ်တဂၤလၢဘၣ်တၢ်အဲၣ်ဘၣ်အီၤ လၢကညီဖိအကျါအါမး เนื่องจากเป็นนักต่อสู้เพื่อชาวกะเหรี่ยงอย่างแท้จริง ဟဲသးခီဖျိလၢအဝဲန့ၣ်ဒီး မ့ၢ်ပှၤလၢအမၤတၢ်လၢကညီဖိသ့ၣ်တဖၣ်အဂီၢ် စဲးနီၤ และมีจุดยืนที่มั่นคงในการสู้รบกับกองทัพพม่า တခါလီၤက့ၤ တဲဝဲဒၣ်သုးခိၣ်ကျၢၢ်ဘီကၠီၤဟဲန့ၣ်ဒီး အဝဲအိၣ်ဒီးအတၢ်အိၣ်ဆၢထၢၣ်ဂၢၢ်ကျၢၤလၢတၢ်ကထီဒါပယီၤသုးဖျါဖျါရှဲရှဲလီၤ. ที่สำคัญคือไม่มีผลประโยชน์ทับซ้อนเหมือนผู้นำ KNU บางคน တခါလီၤက့ၤ တဲဝဲဒၣ် သုးခိၣ်ကျၢၢ်ဘီကၠီၤဟဲန့ၣ် မ့ၢ်ဘၣ်ဃးဒီးတၢ်ဘၣ်ဘျုးဘၣ်ဖှိၣ်န့ၣ်ဒုးတဲဝဲဒၣ်တအိၣ်ဘၣ်, တလီၤဂာ်လိာ်သးဒီးကီၢ်သူလ့ၤခိၣ်နၢ်တနီၤနီၤဘၣ်. အဝဲကွဲးဝဲဒၣ်ကန့ၣ် ทั้งนี้กองพลที่ 5 ภายใต้การนำของเขา สามารถผลักดันทหารพม่าออกจากริมแม่น้ำสาละวินได้ทั้งหมด ကွဲးက့ၤဝဲဒၣ်လၢအကတၢၢ်တုၤဖဲန့ၣ် ဒီးတဲဝဲဒၣ်ဖဲအဝဲကဲဝဲဒၣ် သုးက့ 5 ခိၣ်အဆၢကတီၢ်ခါ ဒီးဖဲအဝဲကဲဝဲဒၣ်သုးရိၣ်မဲခိၣ်ကျၢၢ်ခံအဆၢကတီၢ်ခါန့ၣ်ဒီး လၢအဝဲအတၢ်လီၢ်ဟီၣ်ကဝီၤလၢသုးက့ 5 န့ၣ် တဲဝဲဒၣ်ပယီၤအသုးကလၢၤ လၢသုးက့ 5 လၢအအိၣ်ဝဲဒၣ်လၢဃိၣ်လီၤကျိနံၤသ့ၣ်တဖၣ်န့ၣ် ဖျိးကွံာ်လၢာ်ကၠီန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. ဒီပုၢ်ဒီဝဲၢ်သ့ၣ် တၢ်ကစီၣ်တခါအံၤဒီး ဘၣ်ဃ့ဝံသးစူၤဆိတမူတကိးတစဲး ဘၣ်မနုၤအဃိသတးလဲၣ် ယတဖးဘျ့ထီၣ်ဘၣ်ယထးခိၣ်ဘၣ်အဃိန့ၣ်ဒီး လၢယဖး လၢယတဲတၢ်ကစီၣ်တခါအံၤအဆၢကတီၢ်ခါန့ၣ်ဒီး ယဘၣ်ဖး တကျိၤတကျိၤ လၢယိၤကျိာ်ဒ်သိးလၢယက ရှဲပၠးကဒါက့ၤ တမူတကိးပှၤကွၢ်တၢ်သ့ၣ်တဖၣ်တဘျီတကုာ်တဘျီတကုာ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် မ့ၢ်ကဘၣ်တၢ်ပာ်ထီၣ်အီၤ လီၤတံၢ်လီၤဆဲးဒ် ဆူမဲာ်ညါဖဲလဲၣ်တနံၤလဲၣ်ဒုးပတဲတသ့ဘၣ်. ဘၣ်ဆၣ်ဒီးခါခါအံၤလၢ CEC အတၢ်အိၣ်ဖှိၣ်န့ၣ်ဒုး ဘၣ်တၢ်အၢၣ်လီၤတူၢ်လိာ်အီၤလံ လၢအဝဲဒၣ် ကန့ၢ်ဘၣ်အဝဲဒၣ်လီၢ်လၤတခါန့ၣ် ဒီးလၢအဝဲ အဆၢလၢ်တဂၤဃီန့ၣ်ဒီး မ့ၢ်ပှၤကဘၣ်ပာ်ထီၣ်က့ၤမတၤလဲၣ်ဃီန့ၣ်ဒီး ပကဘၣ်အိၣ်ခိးကွၢ်ကဒီးန့ၣ်လီၤ. အဝဲအံၤမ့ၢ်ဝဲဒၣ် Trans Border News အတၢ်ကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.